တနံၤညါအံၤန့ၣ် ကဲဝဲလါချံလီၤ 8 သီ လၢမ့ၢ်ဝဲဒၣ်မုၢ်ဒဲးနံၤ, မုၢ်ဒဲးန့ၣ် ကီၤလၤဝါ ပှၤကညီကိးဝဲမုၢ်ဒဲးန့ၣ် ကီၤလၤဝါကိးဝဲဒၣ်လၢ Sunday မ့ၢ်နီၤ. မုၢ်ဒဲးနံၤ လါချံလီၤ 8 သီ 2764 မ့မ့ၢ်လၢ ကီၤလၤဝါဟီဒုန့ၣ် ကဲဝဲဒၣ်လါအ့ဖြ့ၣ် အသီ 20 မ့ၢ်နီၤ 2020 ဒီးတၢ်တသီခံသီဒီး ပနၢ်ဟူဘၣ်တၢ်ကစီၣ်လၢအမုာ်ဒုးအိၣ်တဘျုးခါညါနီၤ ဘၣ်ဃးလၢပှၤကညီထီၣ်န့ၢ်ဝဲတၢ်လီၢ်သ့ၣ်တဖၣ်မ့ၢ်နီၤ. ဒီးတၢ်လီၢ်သ့ၣ်တဖၣ်န့ၣ်ဒုး ပှၤပာ်ထီၣ်ဒီး အဝဲဒၣ်လၢအပူၤကွံာ်ဒီး နကထီၣ်အဂီၢ်ဒီး တမ့ၢ်တၢ်လၢအညီဘၣ် တၢ်လီၢ်သ့ၣ်တဖၣ်အံၤ ဘၣ်မနုၤလဲၣ် ပယီၤသုးမုၢ်သံၣ်ဘိန့ၣ်တီၢ် ဘၣ်ဆၣ်နာ်က့ဒီး ယတဲထီဘိလီၤ ခီဖျိလၢပယီၤကဒဲကဒဲအ့ၣ်လိာ်သးအဃိဒီး ကဲထီၣ်ဝဲတၢ်ဘျုးတၢ်ဖှိၣ်လၢပှၤကညီဖိဂီၢ်ဒီဒူၣ်ယဲၢ် ဘၣ်မနုၤလဲၣ် အဝဲဒၣ်ဖိလၢကစၢၢ်ကျါလိၤကျါဒီး ပှၤတဲပှၤမုၣ်ဒီမိၢ်ပှၤမ့ၢ်အ့ၣ်လိာ်သးလီၤ ပကဘၣ်လဲၤအီၣ်ဟုၣ်ဝဲဆီမးန့ၣ်. အဃိန့ၣ် ပယီၤဒုးမ့ၢ်အ့ၣ်လိာ်သးဒီး နဘၣ်ဟံးန့ၢ်တၢ်ခွဲးတၢ်ယာ်အံၤလီၤ မ့ၢ်ဒီး ဖိလၢကစၢၢ်ကျါလိၤကျါဒီး ပှၤဒီမိၢ်ဝၤတနီၤအ့ၣ်လိာ်သးလီၤပှ့ၤ အ့ၣ်လိာ်သးဝါလိာ်သးလီၤဒီး တနီၤစံၣ်လီၤလၢဟံၣ်ပူၤ အဝၤတဂၤစံၣ်လီၤလၢဟံၣ်ပူၤလီၤမၢ်ပံၤ အဝဲမါတဂၤက့ၤလၢအမိၢ်ဟံၣ်ပၢ်ဟံၣ် ဆီအိၣ်က့ၤလၢဆီခါခိၣ်နဒွးဘၣ်လၢယၤ ဟါလီၤခီဝဲလဲၤကျဲဆီလီၤထး အဃိန့ၣ် ပှၤဒီမိၢ်ပှၤအ့ၣ်လိာ်သးန့ၣ် ပှၤအီၣ်ဟုၣ်ဝဲဆီ အဃိန့ၣ် တၢ်တခါန့ၣ် ဘၣ်ပလီၢ်သးနၤ အဃိန့ၣ် အဝဲန့ၣ် အဃိန့ၣ်ဒီး ပှၤတၢ်လီၢ်လၢပှၤထီၣ်ဝဲန့ၢ်တခါလၢကဲဝဲ တအဲၣ်ဒိးတဲတနံၤညါအီၤဒီး အဲၣ်ဒိးပျးသုဘၣ်ဃးလၢပှၤထီၣ်ဝဲဒၣ်န့ၢ်ဝဲဒၣ်ထံခံန့ၣ် ထံခံန့ၣ် ကဲဝဲတၢ်လီၢ်တခါလၢအရ့ဒိၣ်မး မ့ၢ်လၢကဲဝဲဒၣ်လၢတၢ် ဘၣ်ဃးလၢကီၢ်ပယီၤဒီး ပမ့ၢ်တဲကသူတၢ်ကတိၤလၢကီၢ်ပယီၤဒီးယိၤကီၢ်ဝဲ ကီၢ်ဆၢအတၢ် အဝဲ တၢ်လၢအတၢ်ရ့တံၤရ့သကိးကျဲတဘိလၢအရ့ဒိၣ်မး လၢအအိၣ်ဝဲဒၣ်ဒီး လၢအပူၤကွံာ်န့ၣ် နမ့ၢ်လဲၤ နမ့ၢ်အဲၣ်ဒိးမၤဝဲဒၣ် passport မးန့ၣ် ကမၤနၤ အပတီၢ်လၢညါမး ခီမီ နမ့ၢ်အိၣ်လၢယိၤကီၢ်တပၤဒီး နမ့ၢ်အဲၣ်ဒိးလဲၤမၤအါထီၣ်ဝဲဒၣ် န passport န့ၣ် လၢထံခံနာ်က့န့ၣ် အပတီၢ်န့ၣ် ကမၤတုၤလၢနညါလၢညါန့ၣ် ကမၤဝဲလၢနညါမးနီၤ အဝဲဒၣ် ဒီးဒ်သိးလၢအဝဲတဲလၢအရ့ဒိၣ်ဒ်သိးလၢ ရၤမတံဒီး မဲၢ်ဆီးယါန့ၣ်မးနီၤ ဒီးထံခံန့ၣ် အဝဲတၢ်ထီၣ်လီၤပှၤထီၣ်န့ၢ်လံ ဒီးထီၣ်ဝဲန့ၢ်ဒီးအဒိ အဝဲလၢပှၤသုးက့လွံၢ်ထီၣ်ဝဲန့ၣ် အဝဲထီၣ်ဝဲန့ၢ်ဒီးမ့ၢ်ဆ့ၣ်နီၤအိၣ်ဒီးမ့ၢ်ပၢဝဲကနၤဒီး အဝဲန့ၣ် ကကဲဝဲတၢ်ဘျုးတၢ်ဖှိၣ်တခါမးနီၤ အဃိန့ၣ်ဒီး နပကဘၣ်ခိးကွၢ်တခါဆူညါထီၣ်ဝဲန့ၢ်မ့ၢ်ဆ့ၣ်နီၤဝဲတဆ့ၣ်နီၤအိၣ်ဒံးဒီး အဃိလၢဝဲပှၤကညီဒုန့ၣ် တၢ်ပၢတၢ်ပြးအီၤဒုန့ၣ် လိၣ်ဒံးအဃိမး ဘၣ်ဃးတၢ်ပၢတၢ်ပြးအီၤဒုန့ၣ် အဝဲန့ၣ် ကပျးသုဘၣ်ဃးလၢထံခံမးနီၤ ထံခံ ထံခံ သုကထံၣ်ဝဲဖဲန့ၣ် သုကထံၣ်ဝဲဒၣ်အံၤတၢ်လီၢ်ဖဲဖဲအံၤ အဝဲန့ၣ်ကထံၣ်ဝဲဖဲဖဲ မဲၢ်ဆီး မဲၢ်ဆီး အဝဲမဲၢ်ဆီး နကွၢ်လၢမဲၢ်ဆီး မဲၢ်ဆီး ရၤမတံအိၣ်ဖဲမဲၢ်ဆီးအိၣ်ဖဲ အဝဲ ရၤမတံမဲၢ်ဆီး အဝဲန့ၣ်ဝဲ နမ့ၢ်ဟဲလီၤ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 လၢန့ၣ်န့ၣ် အဝဲန့ၣ်လီၤဝဲဒၣ်တဆီတဆီတဆီဃီန့ၣ်န့ၣ် မ့ၢ်လီၤယါယံာ်မး ကသုးယါ လၢန့ၣ် အဝဲလဲၤလီၤဒံး လဲၤလီၤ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 လီၤန့ၣ် ဒီးအဃိသတးဖျၢၣ်အိၣ်လၢန့ၣ် ယၤ အဃိန့ၣ် ပှၤကညီန့ၣ် အနီၣ်ဂံၢ်နီၣ်ဒွးဖးညါမး အဃိသတးဖျၢၣ်အိၣ်လၢန့ၣ် အဃိသတးဖျၢၣ်လၢ အဃိသတးဖျၢၣ်ဒီးခဲခဲဒီးဖျါလၢ အိၣ်ဝဲဒၣ်လၢ အဝဲဒၣ်အိၣ်ဝဲဒၣ်လၢ DKBA အစုပူၤက့မး အလဲၤယါန့ၣ်မးနီၤ အဃိန့ၣ် အဝဲန့ၣ် အဝဲအဃိသတးလၢဒီးပယီၤ အဃိသတးဖျၢၣ်ပယီၤတၢ်သုးတၢ်လီၢ်အိၣ်တတီၤညါမး နကွၢ်ဖျါမး ပယီၤသုးတၢ်လီၢ် အဒိယဲသိးလၢ အံၤ ပယီၤသုးတၢ်လီၢ်လၢအံၤတလီၤဒံးဘၣ်အံၤ ပယီၤသုးတၢ်လီၢ်လၢ ကိးဝဲဒၣ် ကိးဝဲမံၤယါလဲၣ်ဒီး ပှၤကညီကိးယါလံတကျိၤဘၣ်အံၤ ပယီၤသုးတၢ်လီၢ်တတီၤဒံး အဃိသတးဖျၢၣ်နာ်က့ လီၤဆိကမိၣ်ဆံးဘၣ် ပှၤတၢ်ထီၣ်တန့ၢ်နီတတီၤဒံးဘၣ်မးတၢ်ဒ်အံၤ နာ်က့အီၤဒ်န့ၣ် ယကပျးသုတနံၤညါလၢဘၣ်ဃးလၢတၢ်ထီၣ်ဝဲဒၣ်န့ၢ်လၢ ဘၣ်ဃးလၢထံခံမးနီၤ ထံခံန့ၣ် ထံခံန့ၣ် တၢ်ထီၣ်ဝဲဒၣ်န့ၢ် ထံခံန့ၣ် လီၤဝဲဒၣ်လၢဘူးလၢပီၣ်လဲၣ်လ့ၣ်ပၤ သုမ့ၢ်လီၤလ့ၣ်ဒီး ထံခံအိၣ်လ့ၣ်သ့ၣ်ဒီး ထံခံန့ၣ် အဝဲန့ၣ်ကကိးဝဲန့ၣ်သုကဲး ထံခံအိၣ်လ့ၣ်ဒီး ထံခံအိၣ်လ့ၣ်ဒီး ထံခံအိၣ်လ့ၣ် အဝဲထံခံအိၣ်လ့ၣ်ဒီး အဝဲန့ၣ် ပမ့ၢ်ကွၢ်ဂ့ၤန့ၣ် ပှၤကညီန့ၣ် လၢတၢ်အိၣ်သးဖီခဲကဲဒီး ပှၤကညီသုးန့ၣ် အလီၤအိၣ် အလီၤအိၣ်ဒုးလီၤအိၣ်တုၤလၢပီၣ်လဲၣ်ပူၤလၢရနီၤလ့ၣ်န့ၣ် လၢရနီၤလ့ၣ်န့ၣ် လၢဆူဖီလၢရနီၤလ့ၣ်မးနီၤ အဝဲဒၣ် ဆူဖီလၢရနီၤလ့ၣ် ပှၤကညီလဲၤအိၣ်တုၤလ့ၣ်န့ၣ် ပှၤကညီသုးအိၣ်တုၤလ့ၣ်တၢ်တခွ့ခွီညါမးနီၤ လၢဆူဖီလ့ၣ်န့ၣ် တၢ်ဝဲဆူဖီ ဆူဖီ ယိၤလီၤလၢတၢ်ကစီၣ် ယိၤ အဝဲဒၣ်လီၤလၢယိၤတၢ်ကစီၣ်တဘျီတဘျီမး ဆူဖီလ့ၣ်န့ၣ် အဝဲန့ၣ်လၢ အဝဲန့ၣ် သုကထံၣ်တဘျီလၢယသးလၢပှၤတဲဝဲဒၣ်လၢဒ်အဝဲ KTLA အဝဲဒၣ်ဆါအီၣ်ဟုၣ်ဝဲဒၣ်ကီၤလၤသူကီၤလၤဝါတဒူၣ်န့ၣ် ဆူဖီန့ၣ် အိၣ်ဝဲလၢတၢ်တခွ့ခွီမး အဝဲန့ၣ်လၢ KTLA န့ၣ် သုးန့ၣ်အိၣ်လၢတၢ်တခွ့တခွီအံၤန့ၣ် လၢပီၣ်လဲၣ်အနၢၣ်ထံးလ့မးနီၤ ဆူဖီဝဲ အဃိန့ၣ်ဒီး ကက့ၤကဒါက့ၤလၢထံခံ ထံခံန့ၣ် အကဲဝဲပယီၤသုးတၢ်လီၢ်တခါလၢ ဖးဒိၣ် ဒီးပယီၤသုးတၢ်လီၢ်န့ၣ် တအိၣ်တခါဘၣ် အိၣ်စဲးတဲာ်တဲာ်တဲာ်လိာ်သးရဲၣ်လိာ်သး, အဝဲသုထံၣ်အံၤထံခံဖဲနီၤ အံၤထံခံ ထံခံဖဲအံၤ ကသုးဒိၣ်ဒီး ထံခံန့ၣ် အဝဲလၢယိၤကီၢ်တပၤအီၤဒုးန့ၣ် ကဲဝဲဒၣ်အိၣ်ဒီးယိၤဝ့ၢ်တဖျၢၣ်ဖးဒိၣ်ကံလီၤ, ဝ့ၢ်တဖျၢၣ်ဖးဒိၣ်ပညါမး ဝ့ၢ်တဖျၢၣ်န့ၣ် ဝ့ၢ်ဝဲယၤထဲသိးထီၣ်ဒီး ကထဲသိးဒီးမဲၢ်ဆီးမး မဲၢ်ဆီးတကဆံတကး အဝဲဝ့ၢ်ဝဲမးနီၤ အဝဲဒၣ်ယိၤ အဝဲဒၣ်ယိၤအကီၢ်တပၤန့ၣ်မးနီၤ, မ့မ့ၢ်လၢပတဲက့ၤမးလၢပှၤကညီကီၢ်တပၤလၢကဝဲထံခံဖဲကွဲးလီၤ ထံခံ, ထံခံဖဲဃီဒီး ဝဲဒၣ်အိၣ်ဝဲဒၣ်ဒီးပတဲလဲၣ် ပှၤကညီကီၢ်ဘၣ်ဒီး တၢ်သူၣ်ထီၣ်ဘှီထီၣ်ဒီးတအိၣ်အါဘၣ် နာ်က့အိၣ်ဝဲဒၣ်ဝ့ၢ်နီၤ အဃိန့ၣ် နမ့ၢ်ကွၢ်လၢပယီၤသုးတၢ်လီၢ်ဃီဒုးန့ၣ် ပယီၤသုးတၢ်လီၢ်ဃီဒုးန့ၣ် အိၣ်ဝဲဒၣ် ပယီၤသုးတၢ်လီၢ်ဃီဒုးန့ၣ် အထီၣ်ဝဲထံခံန့ၣ် ပှၤပယီၤသုးတၢ်လီၢ်လၢအဝဲကျဲဒၣ်ဝဲ အဝဲတၢ်နုာ်လီၤ အဝဲထံဆၢကီၢ်ဆၢကြဲးအိၣ်ဖဲ အဝဲ crossing border station အိၣ်ဖဲ အဝဲန့ၣ်ထံခံ ယတဲလၢညါတဘျီလံမး အဝဲန့ၣ်ပယီၤ အဝဲပယီၤပၢပြးဒုးအိၣ်ဒီဒူၣ်နၤဖဲန့ၣ် အဃိန့ၣ်ဒီး နီၢ်ကီၢ်န့ၣ် ပှၤကညီန့ၣ် ပမ့ၢ်အိၣ်ဒီးပဒိၣ်ပပှၢ်လၢလီၤတံၢ်လီၤဆဲးန့ၣ် အဝဲနထီၣ်ဝဲဒၣ်သုးတၢ်လီၢ်မ့ၢ်န့ၢ်ယၤဒီးန့ၣ် နပၢပြးန့ၣ် နကဘၣ်နီၣ်ထွဲတၢ်ပယီၤပၢပြးလီၤ နကဘၣ်နုာ်လီၤက့ၤလၢနကစၢ်ပၢပြးလီၤမး တဘၣ်မၤယသးလၢကရူၢ်ကရၢဒီးန့ၣ်မး ယထံၣ်ဃာ်ကိးထီၣ်ဝဲလၢ မတၤလဲၣ်ကီၢ်ဆၣ်ကရၢမနုၤရၢတၢ်ရဲၣ်န့ၣ် ပှၤတ အလဲၤမန့ၢ်ဝဲဒိဖဲလဲၣ်ဒုးတဲဘၣ်ဘၣ်တၢ်ဒူၣ်န့ၣ် နီၢ်ကီၢ်န့ၣ် နကဘၣ်အိၣ်မူဒ်သိးထံကီၢ်တဘ့ၣ်ပဒိၣ်တဖုဒီး အဝဲန့ၣ် တၢ်ခွဲးတၢ်ယာ်ဖးဒိၣ်မးလၢပယီၤအ့ၣ်လိာ်အဆၢကတီၢ်ခါအံၤ ပှၤကညီဖိန့ၣ် မ့ၢ်သူၣ်ထီၣ်ပဒိၣ်ပပှၢ်လီၤတံၢ်လီၤဆဲးလီၤဒီး တၢ်လီၢ်နထီၣ်န့ၢ်ခဲခဲန့ၢ်ရၢအံၤန့ၣ် အဝဲန့ၣ် ကဲထီၣ်ဝဲတၢ်ဘျုးတၢ်ဖှိၣ်လီၤမး ခီမးန့ၣ် claim ဝဲဒၣ်န ကီးလီၤဝဲကိးန claim ဝဲဒၣ်န sovereignty န့ၣ်မး တၢ်ရဲၣ်န့ၣ် အဝဲပှၤကညီ case န့ၣ် အတဒ်သိးဒီးထံဂၤကီၢ်ဂၤ case ဘၣ် လီၤဆီတကဲး အဃိန့ၣ် ပယီၤသုးတၢ်လီၢ်အီၤဒုးန့ၣ် နမ့ၢ်ကွၢ်ဝဲဒီး ပယီၤသုးတၢ်လီၢ်န့ၣ် အိၣ်ဝဲလဲၣ်ညါ ပယီၤသုးတၢ်လီၢ်န့ၣ် အိၣ်ဖဲတဖျၢၣ် သုးပယီၤသုးတၢ်လီၢ်ဖဲတဖျၢၣ်အံၤ ဘၣ်ယၤသုးတၢ်လီၢ်တခါအံၤ သုးတၢ်မၤလိလီၢ် သုးတၢ်လီၢ်တခါ သုးတၢ်လီၢ်တခါမး ဒီးအဝဲ ကွၢ် လၢကဘၣ်လီၤတံၢ်လီၤဆဲးထီၣ် ကယံာ်ထီၣ်ကဲး ပယီၤသုးတၢ်လီၢ်န့ၣ် အအိၣ် ပယီၤသုးတၢ်လီၢ်န့ၣ် ယဃုဘၣ် အဝဲမ့ၢ်အိၣ်န့ၣ် အဝဲအိၣ်ရဲၣ်သး အဝဲတ့ဝဲလီၢ်ဂ့ၤမး ပယီၤသုး တထံၣ်လၢၤ မ့ၢ်ခီဖျိလၢပှၤထီၣ်ဝဲန့ၢ်လံအဃိန့ၣ် တၢ်လီၤမၢ်ဝဲတဲတဘၣ် ထံခံဖဲအံၤဒီး တၢ်န့ၣ်ဘူးတၢ်တၢ်လီၤသးဒီး ထံခံ ထံခံန့ၣ် ပယီၤသုးတၢ်လီၢ်န့ၣ်အိၣ်လီၤတံၢ်လံ ညါယဃုဘၣ်ဒီး မ့ၢ်အိၣ်လၢတၢ်တကွဲးဂီၤ တၢ်တကွဲးအီၤဒုဒီးတမ့ၢ်က့ဘၣ် တၢ်တခါဒီးလီၤဂာ်ပယီၤသုးမး တၢ်လီၢ်မးတခါဒီး နကလီၤဂာ်ဒိၣ်ဒိၣ်ဘၣ် ပယီၤသုးတၢ်လီၢ်န့ၣ် တ့ဝဲကရံၣ်ဒံၣ်ဖိမး အါတက့ၢ်ကရံၣ်ဒံၣ်ကရံၣ်ဒံၣ်လီၤမး ကရံၣ်ဒံၣ်ကရံၣ်ဒံၣ်လီၤဒီး ကရံၣ်ကရံၣ်ဒံၣ်လီၤ အခိၣ်လီၤဝဲဒီးထံဘီကျိၤဖျါလီၤမး တခါထံဘီကျိၤတဖျါလၢၤဘၣ် မ့ၢ်တၢ်အိၣ်ဂ့ၤဝဲလၢတီၤတဘၣ်ဘၣ် အဝဲန့ၣ် ပယီၤနာ်က့တမံၤတမံၤဝဲဒီးထံခံတအိၣ်ဖဲတၢ်လီၢ်အံၤလီၤ လၢပယီၤသုးတၢ်လီၢ်ဒီးကွၢ်ကၠူၣ်ဂ့ၤတဖျါလၢၤ ညါခါပယီၤသုးတၢ်လီၢ်အံၤကွၢ်ကၠူၣ်ဖျါဒီး ထံခံ ထံခံ အဃိန့ၣ် ထံခံန့ၣ် အဝဲဒၣ်မ့ၢ်တၢ်လီၢ်တခါလၢအရ့ဒိၣ်မး လၢပယီၤဂီၢ်န့ၣ် ကဲတၢ်လီၢ်ခါဖးဒိၣ်ညါမး အဝဲန့ၣ် ထံခံ ပှၤအိၣ်ဒီးပှၤအိၣ်မးလၢပယီၤသုးတၢ်လီၢ်န့ၣ် ညါအိၣ်ဖဲတ့ဝဲကနၣ်ဖျါဝဲ မ့ၢ်ဖဲလဲၣ်တကွ့လဲၣ်တဲတဘၣ်လၢၤဘၣ် ပှၤနီၣ်ဂ့ၤတဘၣ်လၢၤဘၣ်ခီန့ၣ် ထံၣ်လၢညါမးန့ၣ် အိၣ်လၢ ပယီၤသုးတၢ်လီၢ်တအိၣ်မးတတီၤတတီၤလၢယသးလၢရူတ့ဒံးဆီလီၤဝဲအိၣ်မးဖဲ တၢ်လီၢ်ရၢဒ်ဆိကမိၣ်ပယီၤသုးတၢ်လီၢ်လီၤမး အကၠိမးကွဲးဒၣ်လၢခါကၠိဒၣ် အဝဲဒၣ်လၢအဝဲဒၣ်မ့မ့ၢ်လၢတၢ်တခါဒီး အဝဲထံဆၢကီၢ်ဆၢအရူ ကိးဒၣ်လၢ immigration ကွဲးလီၤဖဲ ဘၣ်ဃးလၢထံဆၢကီၢ်ဆၢပၢၤကီၢ်ရူ ထံခံ ထံခံ တမံၤတမံၤဒ်ယဃုန့ၢ်သုတဘၣ်ဘၣ် ပယီၤသုးတၢ်လီၢ်ခါန့ၣ် နာ်က့ဒုးပျးသုလၢထံခံဒုးပျးဘၣ်လီၤမး ထံခံဒုးတၢ်တခါ နာ်က့ပယီၤသုးတၢ်လီၢ်န့ၣ် လၢညါအိၣ်တတီၤဒံး ပယီၤသုးတၢ်လီၢ်န့ၣ် အိၣ်ဝဲဒၣ် ပ ပှၤထီၣ်တၢ်လီၢ်တခါန့ၣ်ဒုး ယဆိကမိၣ်န့ၣ် ကဲဝဲလၢထံခံဟီၣ်ကဝီၤမးန့ၣ် အသုးတၢ်လီၢ်ဝဲန့ၣ် ယကွၢ်လီၤဝဲ ယဖျါဝဲလၢအဖီခိၣ်တခါန့ၣ် လၢညါပယီၤသုးတၢ်လီၢ်ဖီခိၣ်တခါလၢ အဝဲဒၣ်ယကွၢ်ကၠူပၠးဒ်မ့ၢ် အဝဲဒၣ်မ့ၢ်ထံၣ်အဖျါလီၤမး အိၣ်တတီကီၢ်ဆၢတလိၣ် ပယီၤသုးတၢ်လီၢ်န့ၣ် လီၤဂာ်ဝဲယၤတၢ်ခါန့ၣ် အဝဲလဲၤထီၣ်ဝဲန့ၣ် တဘျီတခီၣ်နဃုလၢအဝဲ Google ဝဲယၤအံၤ နဃုဘၣ်ကိးယဲ ထံခံ ထံခံ တၢ်နသုးလီၤမ့ၢ်ဘူးမးလၢ အီၤလ့ၣ်ဂီၤလ့ၣ်ဂီၤအံၤဝဲဒၣ် ပယီၤသုးတၢ်လီၢ်လ့ၣ်ဂီၤအံၤထံၣ်လံအံၤ ပယီၤသုးတၢ်လီၢ်ဝဲလီၤတံၢ်လံ ပယီၤသုးတၢ်လီၢ်ဝဲဒၣ် ပယီၤသုးတၢ်လီၢ်ဝဲအံၤ အဘူးကအိၣ်လၢယိၤကီၢ်တဘၣ်အီၤ အဝဲန့ၣ် ပယီၤသုးတၢ်လီၢ်ဝဲတထံးဖဲအံၤ ဒီးဟဲထီၣ်လၢလၢဖီခိၣ်အိၣ်လီၤယံၤဒၣ်အံၤ အံၤတၢ်အီၤဖျါတစဲးဘၣ် ပယီၤသုးတၢ်လီၢ်န့ၣ် အိၣ်တီတီဖဲကီၢ်ဆၢမး ယဆိကမိၣ်အလဲၤထီၣ် ထီၣ်ဝဲဒၣ်ကန့ၢ်ဃုာ်ဒီးတၢ်လိၣ်အံၤမး ကန့ၢ်ဃုာ်ဒီး ကန့ၢ်ဃုာ်ဝဲဒၣ်ဒီးပယီၤ အဝဲဒၣ်ကန့ၢ်ဃုာ်ဒီးတၢ်တခါအံၤ ကန့ၢ်ဃုာ်ဝဲဒၣ်ဒီး အဝဲပယီၤသုးတၢ်လီၢ်ခါအံၤ မၤသးဘူးအိၣ်လၢယိၤကီၢ်ဘၣ်န့ၣ် အံၤပယီၤသုးတၢ်လီၢ်န့ၣ် မ့ၢ်ဆိကမိၣ်ထီၣ်တၢ်တခါအံၤမး တၢ်တခါဒုးလီၤတံၢ်လီၤ ထံၣ်လံထံၣ်လံ အဝဲန့ၣ် လၢကီၢ်ဆၢလၢ အဝဲလၢပယီၤသုးလဲၤတ့ထီၣ်ဝဲအသုးတၢ်လီၢ်ခါဒီး တီတီဖဲကီၢ်ဆၢမးတကးဘၣ် မ့ၢ်ကွၢ်လၢမံကျိၤဝဲဒီး အဝဲနုာ်လီၤလၢယိၤကီၢ်ပူၤနီၢ်ဆိဒံးန့ၣ် သုးတၢ်လီၢ် အဝဲထံခံထံခံသုးတၢ်လီၢ်ဝဲ လၢအဂၤတအိၣ်လၢပၢပြးလီၤမး လၢထံခံအဝ့ၢ်ပူၤ တအိၣ်လၢပၢပြးလီၤ ထံၣ်လံ ကွၢ်နီၢ်ဂၤထံခံပယီၤသုးတၢ်လီၢ်အံၤ ပယီၤသုးတၢ်လီၢ်လၢလဲၤထီၣ်ဝဲန့ၣ် ယဆိကမိၣ်တၢ်တခါအံၤမး အဝဲ ဒီးအဝဲန့ၣ် ဝဲန့ၣ်သုးတၢ်လီၢ်မးနီၤ သုးတၢ်လီၢ်တခါထံခံ တၢ်မၤထံခံအီၤဒီးတၢ်လီၢ်လၢအဂၤအိၣ်တီတီဒီး တဲတဘၣ်ဘၣ် မ့ၢ်ကွၢ်လၢဟီၣ်ခိၣ်ဂီၤပူၤတၢ်တီအံၤဒီး အတၢ်အိၣ်တုၤလၢတကုာ်မး ထံခံဝဲ ကွၢ်လၢဖီခိၣ်အီၤမး အပှၢ်ပူၤဆှံလဲၣ် ဘျံးတဝဲၢ်န့ၣ် ယသ့ပှၢ်ပှၤကညီတၢ်အိၣ်သးဒုး နီၢ်ကီၢ်သုးဂံၢ်ဘါမ့ၢ်အိၣ်န့ၣ် ပှၤကညီဖိန့ၣ် ကဘၣ်ဆှၢလီၤသုးလၢဘျံးတဝဲၢ်န့ၣ် ဒီဒူၣ်လီၤ. မ့ၢ်လၢဘျံးတဝဲၢ်န့ၣ် တၢ်လီၢ်ဂ့ၤမးအဃိန့ၣ် နဟံးန့ၢ်တၢ်ဘံၣ်တၢ်ဘၢန့ၣ် မ့ၢ်လီၤဒုးနမၤတၢ်သ့ဒီဒူၣ်မး ဘျံးတဝဲၢ်န့ၣ် ဘျံးတဝဲၢ်န့ၣ် ကဲတၢ်လီၢ်တခါလၢ ပယီၤယီၢ်ဝဲဒၣ် ပယီၤယီၢ်တန့ၢ်အါယံဘၣ် အဝဲန့ၣ် တၢ်တခါဒုးလီၤဂာ်လၢပှၤတဝီဝဲ မ့ၢ်လၢဘျံးတဝဲၢ်န့ၣ် တၢ်လီၢ်ဖးလဲၢ်မး ဖးလဲၢ်လီၤဒုး ပှၤကညီသုးမ့ၢ်အါဒုးဆှၢလီၤလၢဘျံးတဝဲၢ်တပၤန့ၣ် နဘၣ်ယီၢ်န့ၢ်တၢ်လီၢ်မ့ၢ်န့ၣ် မ့ၢ်လၢတၢ်လၢဘျံးတဝဲၢ်န့ၣ် မ့ၢ်တၢ်လၢအရ့ဒိၣ်မး ပှၤကညီမ့ၢ်လီၢ်ကီၢ်ထံကီၢ်မ့ၢ်အဲၣ်ဒိးတၢ်သဘျ့ဒုး ဘျံးတဝဲၢ်ဒုးမ့ၢ်တၢ်လၢအရ့ဒိၣ်လီၤ မ့ၢ်လၢ တၢ်လၢဘျံးတဝဲၢ်ဃီဒုးန့ၣ် အဒိနမ့ၢ်ယီၢ်လီၤဝဲန့ၢ်တုၤလၢဆူဖီလဲၣ်န့ၣ် တၢ်လီၢ်ရဲၣ်န့ၣ် ယီၢ်လီၤမ့ၢ်န့ၢ် အဒိပှၤကညီဖိန့ၣ် အဒိမ့ၢ်ယၤ တၢ်လီၢ်ဒိၣ်အံၤ နယီၢ်လီၤမ့ၢ်န့ၢ်န့ၣ် အကဲထီၣ်ဝဲတၢ်ဂံၢ်တၢ်ဘါယါလဲၣ်န့ၣ် တၢ်လၢဘျံးတဝဲၢ်အံၤန့ၣ် ပှၤကညီဖိကဘၣ်နၢ်ပၢၢ်ဝဲဒၣ်လၢ မ့ၢ်ကွၢ်လၢဟီၣ်ခိၣ်အပူၤယါမ့ၢ်ယၤနီၤ ဟီၣ်ခိၣ်အပူၤနမၤယံၤဟီကဲ အဝဲန့ၣ်ဘျံးတဝဲၢ်န့ၣ် နယီၢ်လီၤမ့ၢ်န့ၢ်န့ၣ် ဘျံးတဝဲၢ်န့ၣ် နယီၢ်လီၤမ့ၢ်န့ၢ်လံဘျီန့ၣ် ပှၤကညီဖိကွၢ်န့ၣ် တၢ်ကီတၢ်ခဲ ဘၣ်ဃးလၢတၢ်စုကဝဲၤန့ၣ် တၢ်ကီတအိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် အဝဲဒၣ်အံၤ ဘျံးတဝဲၢ်န့ၣ် ယီၢ်မ့ၢ်န့ၢ်န့ၣ် တၢ်စုကဝဲၤန့ၣ် နတလိၣ်လဲၤခီဖျိလၢယိၤကီၢ်လၢၤဘၣ် ခါဆူညါန့ၣ် နပှ့ၤတၢ်စုကဝဲၤ နပှ့ၤလၢ Indonesia န့ၣ် တၢ်စုကဝဲၤန့ၣ် Indonesia ကီၢ်န့ၣ် အကဲကီၢ်တဘ့ၣ်လၢဆးဟုၣ်တၢ်စုကဝဲၤ တၢ်စုကဝဲၤလဲၤကိးယ့ၢ်လီၤ. တၢ်မၤ အဝဲန့ၣ် ခီမီနယီၢ်ဘျံးတဝဲၢ်မ့ၢ်န့ၢ်န့ၣ် တၢ်စုကဝဲၤန့ၣ် နပှ့ၤဆူ နပှ့ၤလၢပီၣ်လဲၣ်ပူၤတပၤအံၤ နပှ့ၤက့ၤလၢပီၣ်လဲၣ်ပူၤတပၤလီၤဒီး ဟဲထၢက့ၤလၢအံၤန့ၣ် ဟဲဘျီနဟဲက့ၤကၠီတၢ်လၢကီၢ်ဆၢဖဲန့ၣ် နဟဲက့ၤထီၣ်ကၠီကီၢ်ဆၢလၢ နဟဲက့ၤထီၣ်ကၠီလၢန့ၣ် တၢ်က့ၤကီတအိၣ်လၢၤဘၣ်ထံဧါ. ဖဲန့ၣ် ပှၤမၤညၣ်အိၣ် ပှၤမၤဒ့ၣ်အိၣ် နာ်က့န့ၣ် ချံအိၣ် ချံသုးအိၣ် မ့ၢ်ဧါ ချံကဘီသုးအိၣ် ချံမတၤဒုးအိၣ် ဘၣ်ဆၣ်နာ်က့န့ၣ် ဘၣ်ဃးတၢ်ကၠီတၢ်လၢပီၣ်လဲၣ်ပူၤတပၤဟီန့ၣ် နမၤဘၣ်ညီ အဃိလဲၣ် တၢ်လၢပီၣ်လဲၣ်ပူၤန့ၣ် အဝဲ တၢ်လၢပီၣ်လဲၣ်န့ၣ် အကျဲတဘိဘိတိတိယသးလၢနီၢ်ကါကျဲဘၣ် နပဒ့ၣ်အီၤသ့မ့ၢ်ဘျီဒုန့ၣ် ကသးလၢပှၤမၤအီၣ်ညၣ်ဖိသ့ၣ်တဖၣ်န့ၣ် မၤအီၣ်ညၣ်နာ်က့လၢတၢ်ဖီလာ်ဒီးကၠီဒီးတၢ်စုကဝဲၤသ့ဝဲန့ၣ် အမ့ၢ်န့ၣ် အဝဲဒၣ်ပီၣ်လဲၣ်ပူၤတပၤန့ၣ် နမၤတၢ်ညီဒီဒူၣ်ညါမး အဝဲန့ၣ် ပီၣ်လဲၣ်ပူၤတပၤ မ့ၢ်ဘျီဒု တၢ်စုကဝဲၤအီၤဒု နပှ့ၤအီၤဒုန့ၣ် ခဲခဲပှၤကညီဖိအီၤဒုန့ၣ် အဝဲဒၣ် ခဲခဲန့ၣ် ပှၤကညီဖိလၢအဝဲ အပှ့ၤတၢ်စုကဝဲၤန့ၣ် မ့မ့ၢ်ကွၢ်ဂ့ၤန့ၣ် တၢ်စုကဝဲၤန့ၣ် ဘၣ်လဲၤပှ့ၤဝဲဒၣ်လၢဖဲလဲၣ်န့ၣ် ဘၣ်လဲၤပှ့ၤဝဲဒၣ်လၢ Cambodia ဖဲန့ၣ် ဒီးတၢ်စုကဝဲၤန့ၣ် အါတက့ၢ်လဲၤဟဲဖဲ Cambodia, Cambodia ဟံးကဒါတၢ်စုကဝဲၤလဲၣ်, Cambodia ဟံးကဒါတၢ်စုကဝဲၤလၢ Vietnam အိၣ်တကၠီဒီးတဘျီဃီန့ၣ် အဃိန့ၣ်ဒီး နပှ့ၤ ပှၤပှ့ၤတၢ်စုကဝဲၤလီၤဒီး ပှၤတဂၤကၠီဂၤဆီဆီလီၤ ဟဲတုၤလၢယိၤကီၢ်ဒီးတဘျီယိၤဖီလီၤ. ယိၤဖီလီၤ ယိၤဖီလီၤဒုန့ၣ် အဝဲန့ၣ် ယိၤဖီတဘျီဒုန့ၣ် ဃ့က့ၤန့ၣ် ဃ့န့ၣ်န့ၢ်ဘၣ် လဲၤပှဲၤထီၣ်က့ၤန့ၣ် ဘျီခီန့ၣ် Vietnam နာ်က့န့ၣ် အဝဲပှ့ၤတၢ်စုကဝဲၤန့ၣ် အဝဲပှ့ၤဆါလၢ ပှ့ၤကဒါဝဲလၢ အဝဲဒၣ် ကပူၤဆါပှၤလၢပှ့ၤဆါတၢ်စုကဝဲၤလၢ တဒူၣ်အီၤတဘျီဘၣ်ပှ့ၤကဒါဝဲလၢကပူၤဆါအိၣ်န့ၣ် လၢ Vietnam အိၣ် Vietnam အိၣ်ဒီး ပှၤဖီၣ်မ့ၢ်ချုးဒီးတၢ်န့ၣ် အဃိတၢ်စုကဝဲၤန့ၣ် ပှၤဖီၣ်မ့ၢ်ချုးလၢကပူၤဆါမ့ၢ်ဂ့ၤ လၢ Vietnam မ့ၢ်ဂ့ၤန့ၣ် တန့ၢ်ဘၣ်လၢၤဘၣ် နက့ဆူမးမးလီၤ. အဝဲန့ၣ် အကျဲတၢ်ဂ့ၢ်ကီမး အဃိန့ၣ် ပှၤဘၣ်ကၠီၣ်ဝဲဒၣ်လၢခိခိၣ်လဲၤလဲၤလီၤ. နဘၣ်ကၠီၣ်ဝဲဒၣ်လၢ ပတဲဒိဆၢန့ၣ်ကျဲ နဘၣ်ကၠီၣ်ဝဲဒၣ်လၢခိခိၣ်န့ၣ် နဘၣ်လဲၤဝဲဒၣ်က့ၤတက့ၤတက့ၤ ဒၣ်ဒိမဲဆီးန့ၣ်အိၣ်လၢ မဲဆီးလၢအံၤန့ၣ် အဝဲနခဲကၠီၣ်ဝဲဒၣ်ကတုၤလၢမဲဆီးအဂီၢ်အံၤ နဘၣ်ဟဲက့ၤဝဲကျဲဒူၣ်အံၤန့ၣ် ယိၤသုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ အိၣ်တက့ၢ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 ် နကၠီၣ်မ့ၢ်တပူၤဘၣ်ဘၣ် ပသ့ၣ်ညါလီၤဒံး. မ့မ့ၢ်လၢပီၣ်လဲၣ်ပူၤတပၤဟီန့ၣ် တၢ်ဂ့ၢ်ကီစှၤ ပီၣ်လဲၣ်ပူၤတပၤဟီဒ်န့ၣ် နကၠီၣ်တရံးအီၤလၢသ့, နကၠီၣ်တရံးအီၤလၢတၢ်ဒူၣ်သ့, နကၠီၣ် နတၢ်လီၢ်တမ့ၢ်ယီၢ်တံၢ်ဂၤမ့ၢ်န့ၢ်နီတပကွဲးလံဘျီန့ၣ် နကၠီၣ်တရံးအီၤယါအံၤန့ၣ် အဝဲန့ၣ်မ့ၢ် နကၠီၣ်တရံးအီၤဝဲသ့, အဝဲန့ၣ် မ့ၢ်အဝဲဒၣ် အဝဲန့ၣ်နကၠီၣ်တရံးအီၤဝဲသ့, မ့မ့ၢ်လၢနခဲကၠီၣ်တၢ်စုကဝဲၤလၢယိၤကီၢ်ပၤဒီးကီတၢ်တပၤအံၤ, အအံၤတၢ်တပၤန့ၣ် ကၠီၣ်တၢ်စုကဝဲၤကီ, ဘၣ်မနုၤဃိလဲၣ်န့ၣ် အဝဲဒၣ်ပှၤအိၣ်လၢ ကီၤလၤအိၣ်လၢ မလ့ၡါဖဲ ကီၤလၤဖဲတဒူၣ်န့ၣ် အဝဲထီဒါဒီးယိၤအဃိန့ၣ်, အဝဲဒုးဒီးယိၤအဃိန့ၣ်, အဝဲဒုးဒီးယိၤအဃိန့ၣ် နကၠီၣ်တၢ်စုကဝဲၤလၢယိၤကီၢ်လၢတပၤအံၤကီ, မ့မ့ၢ်နကဘၣ်ကၠီၣ်ခီဖျိလၢပီၣ်လဲၣ်ပူၤလီၤညီ, မ့ၢ်လၢပီၣ်လဲၣ်ပူၤန့ၣ်ညီမး အဝဲတၢ်န့ၣ်လဲၣ်ယါန့ၣ်, အဃိန့ၣ်ဒီး ယပျးကဒါသုလၢဂၤတခါဒီး အဃိန့ၣ်ဒီး သုကထံၣ်ဝဲဒၣ်ထံကီၢ်လၢအိၣ်ဒီဒူၣ်မ့ၢ်ဧါ ထံကီၢ်ဖဲ Singapore, Singapore, လၢ Singapore ဒီး တၢ်စုကဝဲၤဒီးအမၤဆါဝဲတညီဘၣ် Singapore ကီၢ်လီၤ ကဲ ကီၢ်အံၣ်မး Singapore ကီၢ်ဖဲမ့ၢ်ဧါ, အဃိန့ၣ်ဒ်သိးလၢ Singapore အိၣ် Malaysia အိၣ်, Malaysia န့ၣ် နပှ့ၤတၢ်စုကဝဲၤတညီဘၣ် ကီတံၢ်, အဃိန့ၣ်လၢဖဲန့ၣ် အဝဲန့ၣ် နကထံၣ်ဝဲဒၣ်လၢ Indonesia ဒီး Indonesia န့ၣ် အကီၢ်ဖးလဲၢ်ကံတဘ့ၣ်အံၤန့ၣ် အိၣ်ကိးဒီဒူၣ်လီၤ. ကိးတနီၤနီၤန့ၣ် တဲသုအတ့ဆါကျိလဲၣ်လၢအတၢ်မၤနီတမံၤ အတ့ဆါကျိလီၤ. Indonesia န့ၣ် Indonesia မ့ၢ် Indonesia န့ၣ် လဲၤတဘိးဘၣ် ပျးသုလဲၣ်, မၤလီၤအံၣ်ဒီးစဲးဒီး အဝဲန့ၣ် Indonesia မ့ၢ်ဧါ Indonesia, Malaysia ကီၢ်န့ၣ် အိၣ်အံၤကီၢ်ဖိလီၤမး Malaysia န့ၣ် Malaysia ပနီၢ်ဆိကမိၣ်လၢ ကဲထံကီၢ်ဖးဒိၣ် Malaysia ကီၢ်န့ၣ် အံၤကီၢ်ဖိလီၤ. ကီၢ်လဲၢ်လၢ ကီၢ်လဲၢ်န့ၣ်လၢအဝဲဒၣ် Indonesia အံၤန့ၣ် သုမ့ၢ်ကွၢ် အံၤန့ၣ် အဝဲန့ၣ် Malaysia ကီၢ်န့ၣ် အိၣ်ဒၣ်ဖဲဖဲအံၤလီၤ Malaysia Kuala Lumpur, Malaysia ကီၢ်န့ၣ် အိၣ်ဒၣ်ကိးခိၣ်တက့ၢ်ဖိလီၤ Malaysia န့ၣ် အအံၤ Malaysia ကီၢ်န့ၣ်ဒီး ကီၢ်ဆၢအိၣ်ဖဲအံၤ, Malaysia န့ၣ် ဟဲဒၣ်တၢ်ဖဲဖဲလီၤအံၤ, အတၢ်တုၤဖဲလီၤ Malaysia န့ၣ်, အအံၤ Malaysia န့ၣ် အကီၢ်နီၤအံၤလီၤ. လၢကီၢ်န့ၣ် အကဲထီၣ် Singapore လံ Singapore န့ၣ် တၢ်အိၣ်ဖဲဒၣ်လီၤ, Singapore ဖဲမ့ၢ်ဧါ, မ့ၢ်လၢကိးဘၣ်ဒီး ယဆိကမိၣ်မ့ၢ်အဘၣ်ဃးလၢမနုၤလဲၣ်ဒီး တဲတဘၣ်ဘၣ်, နာ်က့န့ၣ် အဝဲ Indonesia ဒီး တၢ်အိၣ်လၢဖးလဲၢ်ဆံန့ၣ်, Indonesia အံၤ Indonesia အဝဲန့ၣ် Indonesia ဝဲန့ၣ် နပှ့ၤတၢ်စုကဝဲၤညီတၢ်လၢ Indonesia န့ၣ် အထံဖိကီၢ်ဖိအါ, ထံဖိကီၢ်ဖိအါလီၤန့ၣ် အတၢ်လီၢ်န့ၣ် အဝဲအိၣ်တယၢ်သးလီၤန့ၣ် အပဒိၣ်နၤတမ့ၢ်လၢ အဝဲဒၣ်ပၢဝဲန့ၣ်ခဲလၢာ်ဘၣ်. အဃိန့ၣ် နပှ့ၤတၢ်စုကဝဲၤ အဃိန့ၣ် အဝဲ Indonesia ဝ့ၢ်ခိၣ်န့ၣ် Jakarta အိၣ်လၢဒီး အဝဲန့ၣ် Jakarta အိၣ်လၢ မ့ၢ်ဟဲလီၤဆူလၢ Philippines ဒီး ဟဲကဒါဆူ Philippines လၢပၤဒီး Indonesia န့ၣ် Indonesia န့ၣ် ကဲကီၢ်တဘ့ၣ်လၢ တအံၣ်ဘၣ်ဒီး မ့မ့ၢ်မ့ၢ်ပာ်ဖှိၣ်နၤယီဒီး အဘၣ်ဒိဆါလၢအဝဲတၢ်န့ၣ်အိၣ်လၢကိးအဃိန့ၣ် အိၣ်လၢကိးအဃိန့ၣ်ဒီး ကွၢ်စး အိၣ်လၢကိးအဃိန့ၣ်ဒီး အဝဲ မ့မ့ၢ်လၢ Philippines အီၤဒီးအိၣ်လၢယံၤ Philippines အီၤဒီး နကပှ့ၤတၢ်စုကဝဲၤလၢ Philippines အီၤဒီး နပှ့ၤညီယံၤ နာ်က့နပှ့ၤလၢထံကျါန့ၣ် လၢထံနပှ့ၤညီ နာ်က့နပှ့ၤညီကတၢၢ်ဝဲဒၣ် Indonesia လီၤ. Indonesia ဒီး နပှ့ၤဝဲဒၣ် Indonesia တၢ်စုကဝဲၤန့ၣ် နဆဲးကျိးဝဲ Indonesia, Indonesia လီၤဒီး ပှၤဆှၢဃီၤန့ၢ်နၤဖဲ အဝဲဒၣ်တဝဲအံၤလီၤ. နမ့ၢ်ပှ့ၤဝဲ Indonesia ဒီး ပှၤဆှၢဃီၤန့ၢ်နၤဖဲလီၤန့ၣ် အဝဲလၢပီၣ်လဲၣ်ပူၤလၢဘၣ်န့ၣ် တဲသုကဘီလ့လိၤဒီနံၤဒီနၤ ဖဲဖဲအံၤန့ၣ် ကဲအံၤတအိၣ်ဘၣ်, အိၣ်ဒၣ်လၢသုးကဘီဒူၣ်န့ၣ်လီၤ. သုးကဘီဒူၣ်န့ၣ် ဟးထီၣ်ထီၣ်ရီလီၤဒၣ်ဒီး ပှၤမၤဒ့ၣ်မၤညၣ်စံးစူးပံၤပူၤပြး မ့တမ့ၢ်လၢ မ့တမ့ၢ်လၢန ပှၤဆဲးတိဆဲးခွဲးနၤ လီၤတံၢ်လီၤဆဲးအီၤန့ၣ် အဃိန့ၣ် တၢ်စုကဝဲၤနပှ့ၤဘၣ်ညီ အဝဲန့ၣ်တၢ်ကိၢ်တၢ်ဂီၤ ဝဲနဟံးတၢ်စိတၢ်ကဝဲၤဖဲအံၤလီၤဒီး ဒီးဂၤတမံၤအီၤဒီး ပီၣ်လဲၣ်ပူၤ တၢ်အဝဲန့ၣ် နကဘၣ်ဟံးက့ၤတၢ်ဘံၣ်တၢ်ဘၢလီၤ အဝဲပှၤတဟံးန့ၢ်နၤဘၣ်. ခီမီပီၣ်လဲၣ်ပူၤလၢတကုာ်ဒီး နကဘၣ်ဟံးတၢ်ဘၢလၢအန့ၢ်မး ဝဲလၢပယီၤသုးအိၣ် ပယီၤန့ၣ် ပီၣ်လဲၣ်ကဘီထံအိၣ်ဒီးဒူၣ်လ့လိၤမးမးလီၤတၢ်လီၢ်အံၤ မ့ၢ်လီၤန့ၣ် ပယီၤသုးန့ၣ် အဝဲပယီၤန့ၣ် အဝဲကဘီထံလၢန့ၣ်အိၣ်က့ၤ အဃိန့ၣ် အလ့လိာ်နာ်က့သ့ၣ်ဂ့ၤန့ၣ် ယဆိကမိၣ်န့ၣ် တၢ်ဂ့ၢ်ကီဒုးတအိၣ်ဒိၣ်ဒိၣ်ဘၣ်မး, တၢ်ဂ့ၢ်ကီဒုးပှၤကညီဒံးကးဒီးပှၤကညီသုးန့ၣ် ကဘၣ်အိၣ်မး, အဃိန့ၣ် ယတဲဝံၤလံပှၤကညီတၢ်လီၢ်န့ၣ် ပှၤကညီန့ၣ်မ့ၢ်အဲၣ်ဒိးထံအဲၣ်ဒိးကီၢ်တပှၢ်တၢၢ်န့ၣ် အသုးန့ၣ်ဘၣ်အိၣ်လၢကလီၤ, အဃိန့ၣ်ဒီး ပျံၤတဝဲၢ်န့ၣ် ပှၤကညီသုးန့ၣ် အကြၢးအိၣ်လၢ 2000 3000 ယၤမး ကဘၣ်အိၣ်သုးန့ၣ်န့ၣ်, 2000 3000 န့ၣ် အဝဲဒၣ်န့ၣ် ဝဲဒၣ်လဲၤလၢနပၢန့ၢ်မး, မ့မ့ၢ်နမ့ၢ်အိၣ်ဖဲ 1000 2000 နပၢန့ၢ်ဘၣ် ပျံၤတဝဲၢ်န့ၣ် တၢ်လီၢ်လဲၢ်မ့ၢ်ဘျီဒုန့ၣ်, ပျံၤတဝဲၢ်န့ၣ် အကဲဝဲဒၣ်ပီၣ်လဲၣ်ဝဲဒၣ်န့ၣ် ပယီၤသုး တၢ်သကိးတဖျၢၣ်တဖျၢၣ်ဒိၣ် ပယီၤသုးအိၣ်တကိးဖျၢၣ်ဒဲးလီၤ ပယီၤသုးအိၣ်ကိးဖျၢၣ်ဒဲးဃၣ်ဃၣ်လီၤ ပယီၤသုးန့ၣ်, အံၤနမ့ၢ်ကွၢ်နကထံၣ်ကိးဘၣ်န့ၣ် အံၤကိးသ့ၣ်တဖၣ်အံၤန့ၣ် ပယီၤသုးအိၣ်ကိးဖျၢၣ်ဒဲးလီၤ ဃၣ်ဃၣ်လီၤ ဆီလီၤဂာ်သုးကိးဖျၢၣ်ဒဲးလီၤ ဒီးသုး အထံသုးန့ၣ်အိၣ်, အထံသုးလၢ အထံသုးန့ၣ် ဆီလီၤဝဲဒီဒူၣ်ဝဲန့ၣ်, အဃိန့ၣ် နာ်က့န့ၣ် မၤဘၣ်ကီဘၣ်နာ်က့ ပှၤကညီသုးမ့ၢ်အိၣ်နီၢ် အဂၤ 3000 န့ၣ် ပျံၤတဝဲၢ်န့ၣ် နခီနပၢန့ၢ်မး, မ့ၢ်လဲၣ် ပှၤအိၣ်လၢထံသုးဒၣ်နာ်က့န့ၣ် အကဘၣ်ဟဲအီၣ်လၢ အကဘၣ်ဟဲဟံးအီၣ်တၢ်အီၣ်လၢခိခိၣ်သူခိၣ်လီၤန့ၣ်, နာ်က့တုၤလၢနယီၢ်ဝဲဒၣ်ခိသူခိၣ် ဟီၣ်ခိၣ်မဲာ်ဖံးခိၣ်မဲာ်န့ၣ်လီၤ ပှၤအိၣ်လၢပီၣ်လဲၣ်ပူၤဒၣ်နာ်က့ အမၤတဘၣ်ဘၣ်, အဝဲအလဲၤယါန့ၣ်မး, အဃိန့ၣ်ဒီး အဝဲန့ၣ်မ့ၢ်ပှၤကညီတၢ်အိၣ်သး အဃိန့ၣ် ပှၤကညီတၢ်အိၣ်သးအီၤဒုန့ၣ် မ့ၢ်လဲၤကွၢ်လၢ ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်အီၤဒုန့ၣ် အဝဲဒၣ် ဒီးဃိးဘ့ၣ်ဒီးထံထၣ်ဆွ့မး ကပျးသုလၢကဲ ကပျးသုလၢ ကပျးသုလၢ ဟီၣ်ခိၣ်ဂီၤအိၣ်တခါ ပျးသုဟီၣ်ခိၣ်ဂီၤအိၣ်တခါ သုဟီၣ်ခိၣ်ဂီၤအိၣ်တခါ အဝဲဟီၣ်ခိၣ်ဂီၤတဘ့ၣ်သုထံၣ်ဧါ, ဟီၣ်ခိၣ်ဂီၤတဘ့ၣ်န့ၣ် လီၤဆီဒၣ်လၢ အဝဲကီၢ်ရ့ၣ်ပျံၤတဝဲၢ်န့ၣ် ပကိးလၢသုးက့ ကီၢ်ရ့ၣ်ပျံၤတဝဲၢ်န့ၣ်မး, ကီၢ်ရ့ၣ်ပျံၤတဝဲၢ်န့ၣ် ပကိးလၢ အဝဲသုးက့လွံၢ်န့ၣ် အဝဲနကထံၣ်ဝဲဒၣ် အအိၣ်ဝဲဒၣ်ဒီးတၢ်လီၢ်ဘၣ်အံၤ နာ်က့ဒု အခဲဒု အတကဲဝဲ update ဘၣ်မး န update ဘၣ်နာ်က့လၢအပူၤကွံာ်န့ၣ် မၤသးယါမးနီၤ ဝဲဒၣ်အိၣ်ဝဲဒၣ် လၢဒိၣ်စိကီၢ်ဆၣ်ဖဲအံၤ လၢဒိၣ်စိကီၢ်ဆၣ် ကဆၢဒိၣ်ကီၢ်ဆၣ် လၢမုၢ်လါကီၢ်ဆၣ် တနီသရံၣ်ကီၢ်ဆၣ် ထံမိၢ်ပှၢ်ဟီၣ်ကဝီၤ ဘျီဒုန့ၣ် ကိးလၢညၣ်လံၣ် လ့ၣ်ညၣ်ဘိးပၠး ဟီၣ်ကဝီၤမးနီၤ အတၢ်လီၢ်ဝဲဖဲအံၤဝဲန့ၣ် အတၢ်လီၢ်န့ၣ်လဲၢ်မး အဃိန့ၣ် တၢ်လီၢ်လဲၢ်မးဝဲန့ၣ် အဝဲန့ၣ် အဝဲပျံၤတဝဲၢ်ကီၢ်ရ့ၣ်မးနီၤ ပျံၤတဝဲၢ်န့ၣ် မ့ၢ်ကွၢ်အိၣ်လၢတခီပၤ ပျံၤတဝဲၢ်လၢပၤမးနီၤ အဝဲပျံၤတဝဲၢ်ဝဲလဲၣ် အဝဲန့ၣ် ပှၤကညီလၢအိၣ်ဖဲန့ၣ်ဒီး တၢ်လီၢ်ဘၣ်ဒီးကသ့ၣ်ညါဝဲဒၣ် အဝဲဒီး ယတအိၣ်ဖဲန့ၣ်ဘၣ် ယသ့ၣ်ညါဘၣ် နၢ်ဟူဘၣ်လၢအမံၤလီၤ လဲၤတတုၤယဲၢ်ဘၣ် အဝဲန့ၣ် မ့ၢ်ဒၣ်လၢပျံၤတဝဲၢ်ကီၢ်ရ့ၣ်မး ပျံၤတဝဲၢ်ကီၢ်ရ့ၣ်ဒီး နမ့ၢ်ကွၢ်လၢ အဝဲဒၣ်ကီၢ်ဆၣ်အီၤဒီးတဘ့ၣ်တဘ့ၣ်တဘ့ၣ်မး အဃိန့ၣ် နမ့ၢ်ကွၢ်လၢ ဒ်သိးလၢ ဖးအကီၢ်ရ့ၣ်န့ၣ် ဖးအကီၢ်ရ့ၣ်န့ၣ် အိၣ်ဝဲဒၣ်လူၢ်ပျဲၢ်ကီၢ်ဆၣ် တနံၤဆါကီၢ်ဆၣ် တၢ်ကြဲၢ်ကီၢ်ဆၣ် လူယီၢ်ကီၢ်ဆၣ် နိၣ်တကီကီၢ်ဆၣ်ယါန့ၣ်မးနီၤ အဝဲဒၣ် ဒ်သိးလၢ မ့ၢ်လၢ ပထံထၣ်ဆွ့တပၤဒီး အလီၤတံၢ်လီၤဆဲးဒီးတမၤန့ၢ်ဘၣ်ဘၣ် လၢအပူၤကွံာ်န့ၣ် ပှၤတဲလၢငပူၣ်တီကီၢ်ဆၣ် လၢပိၢ်တၤကီၢ်ဆၣ် သးဒွံကီၢ်ဆၣ် ပသံၣ်မုၢ်ထီၣ်ကီၢ်ဆၣ်ဒီး ကၠိကိၤကၠိပျီၤကီၢ်ဆၣ် တဲဝဲဘိၣ်စၢ်မး နလဲၤတတုၤဘၣ် အိၣ်ဒၣ်ပှၤတဲလီၤ မ့ၢ်ဒ်လဲၣ် မ့ၢ်ဒ်လဲၣ် ယတဲတဘၣ်ဘၣ် နာ်က့ဒီး အအိၣ်ကဘိၣ်စၢ်န့ၣ်မး နၢ်ဟူဘၣ်လၢအမံၤလီၤကနဲ အဝဲဒ်သိးလၢသုးက့ဃု ပကိးလၢဒူပျၤယၤကီၢ်ရ့ၣ်န့ၣ် နိၣ်တကီကီၢ်ဆၣ် ဝီၤရ့ၣ်ကီၢ်ဆၣ် ကီးတရံးကီၢ်ဆၣ်ဒီး ကြုၢ်တုကီၢ်ဆၣ် အဝဲန့ၣ်ကီးတရံးဒၣ် အဝဲကီးတရံး မ့မ့ၢ်လၢ မုၢ်တြီၢ်ကီၢ်ရ့ၣ် ကိးလၢသုးက့ယဲၢ်န့ၣ် လူၢ်သီကီၢ်ဆၣ် ဘူၣ်သိၣ်ကီၢ်ဆၣ်ဒီး ဒွဲၣ်လိၤကီၢ်ဆၣ်အဝဲန့ၣ် ပှၤလၢအိၣ်လၢတၢ်လီၢ်ရၢဒီးကနၢ်ဟူကသ့ၣ်ညါဝဲလီၤမးနီၤ မ့ၢ်လၢအဝဲတၢ်သ့ၣ်တဖၣ်အံၤန့ၣ် ယဆိကမိၣ်န့ၣ်အဂ့ၤလၢ ဘၣ်သိၣ်လိ ဘၣ်သိၣ်လိသူၣ်ဘီၣ်သးစၢ်သ့ၣ်တဖၣ်ဒီး အကသ့ၣ်ညါဝဲတၢ်လီၢ်တၢ်ကျဲအဂီၢ်မး ဒ်သိးချၢၣ်လွံၢ်ထူၣ် ပကိးလၢသုးက့သၢန့ၣ် ချၢၣ်လွံၢ်ထူၣ်န့ၣ်ဒီး မူကီၢ်ဆၣ် လၢဒိၣ်ကီၢ်ဆၣ်ဒီး စီၤထံကီၢ်ဆၣ်န့ၣ် အဝဲဒၣ်လၢသုးက့တၢ ပကိးလၢဒူသထူၣ်ကီၢ်ရ့ၣ် ဒူသထူၣ်ကီၢ်ရ့ၣ်န့ၣ် အိၣ်ဝဲဒၣ်သထူၣ်ကီၢ်ဆၣ် ဖးကီၢ်ဆၣ် ဘံလ့ကီၢ်ဆၣ်ဒီး ကဲးတိကီၢ်ဆၣ် မ့ၢ်န့ၣ်သုးက့ခံ ပကိးလၢတီအူကီၢ်ရ့ၣ်အီၤန့ၣ် အိၣ်ဝဲဒၣ်ဒီၣ်ဖးဒိၣ် ဒီၣ်ဖးခိၣ်ဂီၤ ဒီၣ်ဖးခိၣ်ကီၢ်ဆၣ်ဒီး တီတထူၣ်ကီၢ်ဆၣ်မးနီၤ အဝဲန့ၣ် လၢတၢ်မၤနီၣ်မၤဃါလၢအပူၤကွံာ်န့ၣ် အအိၣ်ယၤအံၤမး နာ်က့ခဲအံၤဒုးမ့ၢ်ပှၤမၤဆီတလဲဝဲလဲၣ်ဒုးတဲတဘၣ်ဘၣ်မးနီၤ မ့ၢ်ဆီတလဲဝဲဒုးဒီးဆီတလဲဝဲန့ၣ် အဝဲန့ၣ် အဝဲဒၣ်ဒုး ပတမ့ၢ်ပှၤ ပကဲပှၤခိၣ်ပှၤနၢ် ပတၢ်စိတၢ်ကမီၤတအိၣ်နီတမံၤဘၣ် အိၣ်ဝဲဒၣ်လၢလံာ်လၢလဲၢ်ဒီး ပမၤန့ၢ်ဃာ်ဒီး ပှၤမ့ၢ်ဆီတလဲဝဲဒုးဒီး အဝဲတၢ်ဆီတလဲကအိၣ်သ့မး ပှၤမ့ၢ်တဆီတလဲဘၣ်ဒီး အကအိၣ်ကၢအံၤလီၤမးနီၤ အဝဲန့ၣ်မ့ၢ်ဒၣ်လၢတၢ်ဒုးသ့ၣ်ညါလိာ်သးလီၤမးနီၤ ယဲယတသ့ၣ်ညါ တၢ်လိၣ်မ့မ့ၢ်ရူၢ် ပှၤတဲယၤနရူၢ်ဘၣ် ရူၢ်ဘၣ်ဘၣ်ဒီး ကနဲၣ်ကီၢ်ရ့ၣ်နွံဘ့ၣ်န့ၣ်မး ယရူၢ်မးတဘၣ်ဒံးဝဲဒၣ် တဲဒုးနဲၣ်ကီၢ်ရ့ၣ်ဖဲလဲၣ် အိၣ်ဖဲလဲၣ်ကီၢ်ရ့ၣ် ဖးကီၢ်ရ့ၣ်အိၣ်ဖဲလဲၣ် ဘၣ်ဒုးနဲၣ်လီၤဘၣ်လၢနခိၣ်နူာ်ကိးပူၤ, ဖးကီၢ်ရ့ၣ်အိၣ်ဖဲလဲၣ်, အဝဲဒၣ် ဘျံးတဝဲၢ်ကီၢ်ရ့ၣ်အိၣ်ဖဲလဲၣ်, ဘျံးတဝဲၢ်ဒုးသ့ၣ်ညါ, ဘျံးတဝဲၢ်ဒုးလဲၣ်ယါန့ၣ်ညီနၤ, လီၤဆီဒၣ်လၢ ကီၢ်ရ့ၣ်လၢ အဝဲဒၣ် တီအူကီၢ်ရ့ၣ်, တဲဝဲဒူသထူၣ်ကီၢ်ရ့ၣ်ဒီးချၢၣ်လွံၢ်ထူၣ်ကီၢ်ရ့ၣ်န့ၣ် ပှၤယခိၣ်နူာ်စိးမးမးလီၤ တၢ်ခံခါန့ၣ်, အန့ၣ်မ့ၢ်ကွၢ်လၢဖျါမး လၢဖျါလဲၣ်န့ၣ် အဝဲဒၣ် အဝဲဒၣ်ဖျါတဂ့ၤယါဘၣ်တၢ်ခါဒုးပှၤ, အဝဲန့ၣ် အဝဲကီၢ်ရ့ၣ်တခါန့ၣ်ဒုး အဝဲဒၣ်ဖျါတဆဲးဘၣ်, အဝဲဒၣ် အဝဲန့ၣ် ယတိၢ်နီၣ်တမံၤ အဝဲဒၣ် ဘၣ်ယၤမ့မ့ၢ်လၢ တီအူအီၤဒုးအိၣ်ဒၣ်လၢနီၣ်ဂံၢ် 2 ဖဲအံၤမး, နီၣ်ဂံၢ် 2 အိၣ်ဖဲအံၤ, ဒီးမ့မ့ၢ်လၢ နီၣ်ဂံၢ် 2 အဝဲနီၣ်ဂံၢ် 1 န့ၣ်အိၣ်ဖဲအံၤမး, နီၣ်ဂံၢ် 1 အိၣ်ဖဲအံၤ, ယတိၢ်နီၣ်ဘၣ်လံ ယတိၢ်နီၣ်ဘၣ်လံ တၢ်ယကွၢ်မးမးအံၤလၢယ ဖျါန့ၣ် လဲၤလဲၤလဲၤ ယကမၤန့ၢ်သုဒီးဟီၣ်ခိၣ်ဝဲ, ယကမၤန့ၢ်သုဖျါဒိၣ်ကဲ, အဝဲဒၣ် အဝဲန့ၣ် နီၣ်ဂံၢ် 2 မး, နီၣ်ဂံၢ် 2 အိၣ်ဖဲအံၤ, နီၣ်ဂံၢ် 1 န့ၣ်အိၣ်ဖဲအံၤ, နီၣ်ဂံၢ် 3 န့ၣ်အိၣ်ဖဲအံၤ, နီၣ်ဂံၢ် 5 န့ၣ်အိၣ်ဖဲအံၤ, နီၣ်ဂံၢ် 7 န့ၣ်အိၣ်ဖဲအံၤ, နီၣ်ဂံၢ် 6 န့ၣ်အိၣ်ဖဲအံၤ, နီၣ်ဂံၢ် 4 န့ၣ်အိၣ်ဖဲအံၤ, နီၣ်ဂံၢ် 8, တဲမးလၢနီၣ်ဂံၢ် 8 မးန့ၣ်, ပှၤနီၤတဲဝဲဒၣ်ဘၣ်မၤထီၣ်တက့ၢ်လီၤဒီး ကအိၣ်နီၣ်ဂံၢ် 9 အသ့ၣ်ညါဘၣ်, နာ်က့ဒုးဒီး တၢ်လၢထံတၢ်စုအကဲဝဲကညီတၢ်ပၢၢ်ဆၢခီၣ်ထံးဖဲန့ၣ်ဒီး ပာ်တ့ၢ်တသ့ဘၣ်မး, နာ်က့မ့မ့ၢ်လၢ KNU စွဲလီၤ အဟီၣ်ခိၣ်ဂီၤကဲယၤ နီၣ်ဂံၢ် 8 တပာ်လၢၤဘၣ်, အတၢ်ပာ်တုၤဖဲတၢ်ကုာ်အံၤလီၤ. အဝဲဒၣ်နီၣ်ဂံၢ် 8 ဖဲန့ၣ်ဒုး အတတဲဝဲနီတဘျီလၢၤဘၣ်, ထံတၢ်စုဖဲန့ၣ်ဒုး တဲဝဲဒၣ်လၢဟ့ၣ်လီၤပယီၤလံဃီ အတဲတဘၣ်ဘၣ်, KNU စွဲဝဲန့ၣ် တၢ်အိၣ်တ့ၢ်ဖဲအံၤလီၤ, မ့မ့ၢ်လၢနီၣ်ဂံၢ် 8 တကုာ်ဒုး အဝဲဖျိးသံဝဲလံ, KNU တၢ်န့ၣ်, အဃိန့ၣ် နာ်က့ဝဲဒၣ်ဒုး ပကဲပှၤကညီဖိတဂၤဒုး တၢ်ဂ့ၢ်တဲစိၤန့ၣ် ပမၤလီၤမၢ်တသ့ဘၣ်မး, နခီမီ နမၤန့ၢ်ဂ့ၤ နတမၤန့ၢ်ဂ့ၤန့ၣ် အခီမီနီၣ်ဂံၢ် 8 န့ၣ် ပတဲကိးမးက့မး နီၣ်ဂံၢ် 8 မးနၤ ထံတၢ်စုန့ၣ် ကဲဝဲဒၣ်ကညီဖိအတၢ်လီၢ်တၢ်ကျဲဒီး ကဲဝဲတၢ်ပၢၢ်ဆၢစးထီၣ်သးဖဲန့ၣ်လီၤမး နခီၣ်ထံးန့ၣ်, တၢ်ပၢၢ်ဆၢစးထီၣ်သးအခါ ပှၤကစၢၢ်ခိၣ်လၢ ပအိၣ်လၢတၢ်ဒိၣ်အံၤ ပမၤလၢပကျိာ်အီၣ်လၢပကျိာ်လီၤအံၤ, တၢ်တဘၣ်ဃးပလိၤဘၣ်, နန့ၣ် ပှၤစးတၢ်ပၢၢ်ဆၢလၢပှၤတဒူၣ်အံၤလီၤ, ကတၢၢ်ကတၢၢ်ဒီးပှၤလၢအကတၢၢ်ဝံၤ နီၣ်ဂံၢ် 8 န့ၣ်မ့ၢ်ဒၣ်ပှၤတဒူၣ်အံၤလီၤ မ့ၢ်ကွၢ်ဃဲၤန့ၣ်, ခဲခဲန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် ပှၤကဲ KNU အခိၣ်နၢ်ရၢၢ်န့ၣ် အတီခိၣ်ရိၣ်မဲရၢၢ်န့ၣ် အါတက့ၢ်ပှၤအိၣ်လၢခူလၢဝ့ၢ်လံလီၤအံၤ, အိၣ်လၢတၢ်တကုာ်အံၤလီၤအံၤ, ပှၤလၢအကတၢၢ်ဝံၤတၢ်ဒူၣ်န့ၣ် အိၣ်ဘၣ်ဒူၣ်န့ၣ်လီၤ. ဝဲဒၣ်ဒုးပတတၢၢ်ဝံၤဘၣ်မး, ဝဲဒၣ်ဒုး ယဲဒၣ်ဒုး ကအိၣ်လၢသူမှဲကျိကၢၢ်ခိၣ်လၢအံၤန့ၣ်ဝဲဒၣ်, လဲၤတုၤနီတဘျီဘၣ်လၢနီၣ်ဂံၢ် 8 တကုာ်အံၤ လဲၤတုၤနီတဘျီဘၣ်, နတၢ်ဒူၣ်လဲၤတတုၤနီတဘျီဘၣ်, အိၣ်ဝဲသူမှဲကျိကၢၢ်ခိၣ်လၢတၢ်သီၣ်ထီၣ်တၢ်န့ၣ် စံၣ်ပယီၤဒီးစံၣ်ဃီၤလၢယိၤကီၢ်လၢလီၤ, အိၣ်ယိၤကီၢ်ဒီး စံၣ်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 တုၤလၢမူခိၣ်ကတၢၢ်ခိၣ်ကတၢၢ်တုၤလၢခဲအံၤန့ၣ်, လဲၤတုၤက့ၤတုၤနီတဘျီဘၣ် မၤဘၣ်နီတကၠိၢ်, အဝဲန့ၣ်မ့ၢ်ဒၣ်အဲၣ်ဒိးတဲပၠးသုမးနီၤ, အဃိန့ၣ်နာ်က့ဒီး ဟီၣ်ခိၣ်ဂီၤဒုး ကီၢ်သူလ့ၤဟီၣ်ခိၣ်ဂီၤဒုး 1947 တၢ်ဆၢတဲာ်န့ၣ် အိၣ်ကမၤသးပိၢ်စါယါလီၤမး, တမ့ၢ်လၢအလီၤတံၢ်လီၤဆဲး 100% န့ၣ် အမၤသးယါ အမဲာ်သၣ်နါဒ့ယါအံၤ, အဃိန့ၣ် ယတဲလီၤတၢ်လၢထံသဘျ့ကီၢ်သဘျ့န့ၣ် အတမ့ၢ်တၢ်လၢ တၢ်တခါလၢအအိၣ်ဒီးမိၢ်လံၤမိၢ်ပှၢ် တဲပၠးအပိၢ်မးမး, ထံသဘျ့ကီၢ်သဘျ့န့ၣ် မ့ၢ်တဲကဲနကီၢ်သူလ့ၤန့ၣ် အက့ၢ်ဂီၤမၤသ့လီၤ, နမ့ၢ်တဲလီၤဂာ်လၢကွါဒီးသ့က့ၤ, နမ့ၢ်တဲလီၤဂာ်လၢတအ့တံၢ်ဒီးသ့က့ၤ မ့ၢ်ယၤ, အဝဲန့ၣ်မ့ၢ် အမ့ၢ်န့ၣ် နမ့ၢ်တဲလၢလီၤဂာ်လၢ မတၤလဲၣ် နီၣ်တီၢ်ဒီးသ့က့ၤ လၢကွါလၢနီၣ်တီၢ်လၢ တၢ်တခါခါသ့မး အဝဲဒၣ် ခီမီကီၢ်သူလ့ၤန့ၣ် အက့ၢ်ဂီၤအိၣ်လီၤတံၢ်လီၤဆဲးမး, တၢ်ကတိၤလၢအက့ၢ်ဂီၤတအိၣ်ဘၣ် အမိၢ်ပှၢ်တအိၣ်ဘၣ်န့ၣ် တဲသုတလိၣ်မၤထီဘိသုနၢခိၣ်ဘၣ်, သုမၤန့ၣ်သံအီၤခဲလီၤဘၣ်တဝီ, ဒ်သိးတၢ်ကတိၤဟးလူၤတဲဝဲဒၣ် federal, federal န့ၣ် အက့ၢ်ဂီၤယါလဲၣ် နကတဲပၠးဘၣ်ဒီးလဲၤတဲ အလီၤဂာ် အလီၤဂာ်မနုၤဒုးက့ၢ်ဂီၤ အလီၤဂာ် အက့ၢ်ဂီၤမၤသးလၢ federal တဲပၠးတဘၣ်ဘၣ် တၢ်မိၢ်လံၤမိၢ်ပှၢ်တအိၣ်ဝဲ, ဒ်သိး democracy တၢ်ကတိၤန့ၣ် ကီၤလၤဝါယီၤဆါဝဲဆူၣ်ကၢ democracy န့ၣ် အက့ၢ်ဂီၤမၤသးလဲၣ် မနုၤတဲဘၣ်ဒီးလၢ democracy န့ၣ် အအံၣ်ယါလဲၣ် အလဲၢ်ထီယါလဲၣ် အလီၤဂာ်မတၤဒ်လဲၣ်, အလီၤဂာ်ဆီကဆီ အလီၤဂာ်ဂုၢ်ဧါ အလီၤဂာ်ထိၣ်ဒ့ၣ်ဧါ, တဲတဘၣ်ဘၣ်. အဝဲဒၣ်အံၤကီၢ်သူလ့ၤန့ၣ် အိၣ်ဒီးမိၢ်လံၤမိၢ်ပှၢ်အဃိန့ၣ် အလီၤဂာ်မၤသးဒီး မ့မ့ၢ်မၤဒ်သိးလၢ ဒ်သိးလၢနမ့ၢ်ဖျးဝဲဒၣ် အဝဲ ထံတၢ်စွဲဒုးမၤသး ကီၢ်သူလ့ၤဒုး အမၤကလီၤဂာ်ကလီၤဂာ်လၢဂုၢ်ကဲးကဲး ကလီၤဂာ်လၢယိၤဟီၣ်ဘၣ်သ့ၣ်ညါ, အဝဲအလီၤဂာ် မ့မ့ၢ်လၢနမ့ၢ်ပာ်ယါဒုး လီၤဂာ်လၢကွါကဲးကဲး လီၤဂာ်လၢ အဝဲယါန့ၣ်မးနီၤ အက့ၢ်ဂီၤအိၣ်မး, တၢ်ကတိၤ federal တၢ်ကတိၤ democracy န့ၣ် အက့ၢ်ဂီၤတအိၣ်ဘၣ် မိၢ်လံၤမိၢ်ပှၢ်တအိၣ်ဘၣ်တဲ အဝဲန့ၣ်မၤလဲၤလူၤနာ်က့ နဆှီထီၣ်ဆှီလီၤတန့ၢ်ဘၣ်တၢ်ဒ်န့ၣ်, အဝဲန့ၣ် မ့ၢ်တၢ်တခါလၢပဘၣ်သ့ၣ်ညါမး အဝဲန့ၣ်, အဝဲန့ၣ်ကီၢ်သူလ့ၤအီၤဒုးဒီး အဝဲ လၢတၢ်မၤန့ၣ်အီၤဒုး တၢ်ပာ်လီၤဂာ်ဒုးထဲအံၤ တၢ်အီၤဒုးဒီး ပှၤကညီဖိမ့ၢ်လီၤကီဒီးဘၣ်ကျဲးစၢးလီၤမး. အဃိန့ၣ်ဒီး ခဲခဲဒီးပထံၣ်လၢမ့မ့ၢ်လၢ ယတဲထီဘိလီၤ ဘၣ်ဃးလၢပှၤကညီသုးန့ၣ် အဝဲဒၣ်ယတတဲပာ်ဒ့ပာ်ကမၣ် ယတပာ်နီတမံၤဘၣ်. မ့ၢ်လဲၣ်သုးန့ၣ် မူဒါလၢဘၣ်ဒုးတၢ်န့ၣ် မၤလၢအဂ့ၤကတၢၢ်လီၤ. လီၤဆီဒၣ်လၢပှၤတနီၤန့ၣ် အဝဲ လၢပှၤကိးသးလၢပဒိအီၤတမ့ၢ်မ့ၢ်, ပပှၢ်ဒီးတမ့ၢ်မ့ၢ်, တဒူၣ်နီၤ တၢ်တဘျီန့ၣ်က့ၤကိးအိၣ်လံနီၤ. အဝဲန့ၣ်ကီၢ်သူလ့ၤမ့ၢ်နီၤ, ကီၢ်သူလ့ၤ ကီၢ်သူလ့ၤန့ၣ် ပအိၣ်န့ၣ်မံၤသၣ်အဃိန့ၣ်ဒီး ပှၤကညီတနီၤဒီး အိၣ်လၢလီၤဂာ်ကၠိၣ်ဂာ်ကၠိၣ်ဒီး ကသ့ၣ်ညါဝဲတနီၤဒီး တသ့ၣ်ညါဘၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်လၢ တၢ်ဟ့ၣ်ခီဟ့ၣ်နီၤတခါလီၤ. မ့ၢ်ဝဲလဲၣ် အဝဲန့ၣ် ပှၤလၢဟးယီၤဆါ အမဲရကၤဒီး လၢပူၤကွံာ်ဒီးဟးယီၤဆါအီၤ အဝဲဒၣ် democracy လဲၤလိၤလီၤ. ဖုဖု Donald Trump ထီၣ်ထံၣ် ဘှီၣ်လၢကၠီ ယီၤဆါ democracy န့ၣ် တဲရံတဲန့ၣ် အမဲရကၤကီၢ်ယၤ democracy မးန့ၣ် ကသးဟုန့ၢ်ဟုသးလီၤ. အမဲာ်ဘူၣ်ဘှဲၣ်ဘူၣ်ဘှဲၣ်ဝဲဟးယီၤဆါဝဲချုးလၢၤဝဲလဲၣ်. အဃိန့ၣ် နဘၣ်ခိးကွၢ်ခါဆူညါမ့ၢ်နီၤ. တနံၤညါဒီးအိၣ်ဒၣ်တဲလိာ်ကွဲဒၣ် တဲလိာ်ကွဲတဲတကိး တဲဟ့ၣ်ခီဟ့ၣ်နီၤယါအံၤလီၤမ့ၢ်နီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိသ့ၣ်ဧၢ.